ဂီၤလၢအဂ့ၤဒီးဟါလၢအဂ့ၤလီၤ. ကညီဖိလၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, အိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲဒီးအီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သးမံညီၤဖိအတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. သုးခိၣ်သးမံညီၤဖိကွၢ်ဝဲဒၣ်ပှၤမၤမၤထိၣ်တဂၤလၢအထံလီၢ်ကီၢ်ပူၤန့ၣ် ပဲာ်ဖးနီၤဖးဝဲတဘၣ်ဘၣ်. မ့ၢ်ပယီၤအမၤထူရၤဧါ, မ့ၢ်ကညီအမၤထူရၤဧါ, ယမ့ၢ်တဲလၢ ပကညီအမၤထူရၤဒီးအိၣ်စ့ၢ်ကီးဒီးနီၢ်တယၢ်, မ့ၢ်လဲၤထီၣ်တဲဒၣ်တဂၤတဂၤဒီးတဲလၢပယီၤကျိာ်. ယမ့ၢ်တဲလၢပယီၤအမၤထူရၤဃီဒီးအိၣ်ဒီးကညီအနီၢ်တယၢ်, တၢ်အံၤယပဲာ်ဖးနီၤဖးတဘၣ်ဘၣ်. မ့ၢ်လဲၤထီၣ်တဂၤတဂၤဃီဒီးမင်္ဂလာပါ, လဲၤထီၣ်ကဒီးတဂၤဒီးမင်္ဂလာပါ. ယမ့ၢ်တဲလၢပယီၤအစၢ်နံၤမ့ၢ်ဒီးပယီၤအနီၢ်တယၢ်တအိၣ်, အိၣ်လၢကညီအနီၢ်တယၢ်, ဘၣ်ဆၣ်သနာ်က့ဒီး ပခိၣ်ပနၢ်တဆံးဒီးမ့ၢ်လဲၤထီၣ်ဒီး အတဲဒၣ်တၢ်ထဲပယီၤအခိၣ်လီၤ. လဲၤတဂၤဂၤဒီးမင်္ဂလာပါ, လဲၤခံဂၤဂၤဒီးမင်္ဂလာပါ. အဃိန့ၣ်ဒီးပကတဲဒ်လဲၣ်န့ၣ် အဝဲန့ၣ်ကညီအီၣ်က့ၤကညီအဃိန့ၣ်ဒီး လဲၤတဂၤဂၤဒီးမင်္ဂလာပါ, တဲဒၣ်တၢ်တဲဒၣ်လၢကညီဖိ, လဲၤခံဂၤဂၤဒီးမင်္ဂလာပါ, အတဲဒၣ်တၢ်လၢကညီဖိ, အဝဲန့ၣ်ကညီအီၣ်က့ၤကညီ. သုမ့ၢ်လဲၤတဲဒၣ်လၢပယီၤကျိာ်န့ၣ် တလိၣ်သုလဲၤကူဒီးဆ့ကညီနံၣ်ကညီဆ့ကညီနီတဂၤဘၣ်. လၢထံချၢကီၢ်ချၢဒီးပဖိပလံၤတဖၣ်န့ၣ် အကွၢ်ဝဲဒၣ်လီၤ. ပှၤမၤဝဲဒၣ် ကညီနံၣ်ထီၣ်သီမ့ၢ်ဂ့ၤ, ကညီအမၤထူရၤမ့ၢ်ဂ့ၤန့ၣ် ကွၢ်ဝဲစ့ၢ်ကီးလီၤ. ဘၣ်ဆၣ်ဒီး သုတဲလၢပယီၤကျိာ်န့ၣ် ပဖိပလံၤလၢကီၢ်ချၢနၢ်ဝဲတပၢၢ်ဘၣ်. တုၤဒၣ်လဲာ်လၢပဖိပလံၤလၢကီၢ်ချၢတဲဝဲဒၣ်တၢ်အံၤန့ၣ် တမ့ၢ်ကညီအမၤထူရၤဘၣ်, ကမ့ၢ်ပယီၤအစၢ်နံၤန့ၣ်လီၤ. အဃိန့ၣ်ဒီးပကတဲဒ်လဲၣ်, သုမ့ၢ်တဲလၢပယီၤကျိာ်တလိၣ်သုလဲၤကူဒီးဆ့ကညီနံၣ်ကညီဘၣ်. ဖိပလံၤဝဲဒၣ်ထံၣ်ဝဲဒၣ်နံၣ်ကညီဆ့ကညီ, ကူကၤကညီဒီးအထံၣ်ဝဲဒၣ်မ့ၢ်ဝဲကညီဒီးတတဲလၢကညီကျိာ်န့ၣ် တၢ်ကီဒ်န့ၣ်လီၤ. တလိၣ်သုဒၢးပယီၤဘၣ်, ထဲသုကဒဲကဒဲ သုဒၢးဒီးက့ၤသုသးန့ၣ်အဂ့ၤကတၢၢ်လီၤ. အဃိန့ၣ်ကညီလၢမုၢ်မဆါတနံၤညါ ကညီတသ့န့ၣ်တအိၣ်လၢၤဘၣ်, အိၣ်ထဲပယီၤလီၤ. ပယီၤန့ၣ်ဟဲအိၣ်လၢပသီပကျါလၢာ်လံ. ပခိၣ်ပနၢ်ဒီးမ့ၢ်ဒၣ်ပယီၤအသွံၣ်လီၤ. မံၤနၢ်ဟူတဂၤဂၤန့ၣ် အတဲထဲပယီၤအကျိာ်လီၤ. အဃိန့ၣ်ဒီးသုမ့ၢ်မၤမၤထူရၤန့ၣ် တလိၣ်သုတဲဒၣ်တၢ်လၢကညီကျိာ်, သုတဲထဲပယီၤအကျိာ်န့ၣ်ဘၣ်လီၤ. လဲၤမၤလၢခူပူၤဝ့ၢ်ပူၤ မ့ၢ်ထူၣ်ဒီးပယီၤအနီၢ်တယၢ်န့ၣ်, ထူၣ်ဒီးပယီၤအနီၢ်တယၢ်ဒီး သုတဲလၢပယီၤအကျိာ်န့ၣ်သ့လီၤ. ဘၣ်ဆၣ်သနာ်က့ သုထူၣ်ဒီးလၢဒၣ် ကညီအနီၢ်တယၢ်ဒီး သုတဲလၢပပယီၤအကျိာ်န့ၣ် တဘၣ်ကျိၤဘၣ်ဒါ တဘၣ်ကျိၤဘၣ်ကျဲဘၣ်. ယထံၣ်လၢကီၤလၤတဂၤဒီး အိၣ်ထီၣ်ဒီးမီကွံလံ, အိၣ်ထီၣ်ဒီးအဆူၣ်, အိၣ်ထီၣ်ဒီးအဆၣ်, အိၣ်ထီၣ်ဒီးမီကွံလံပလံၤ, ဂီၤတီၢ်ဂီၤဘီ, အတဲတဲလၢပယီၤကျိာ်, အတဲလၢကညီဖိဒီးယကွၢ်ထံအဖဲညါ, တလီၤဂာ်လၢကညီန့ၣ် လီၤဂာ်လၢကီၤလၤဃီဒီး အဃိန့ၣ်ဒီး မုၢ်မဆါတနံၤညါအံၤန့ၣ် ကညီကဲထီၣ်ပယီၤ, ပယီၤကဲထီၣ်ကညီ, ကီၤလၤကဲထီၣ်ကညီ, ကညီကဲထီၣ်ကီၤလၤလၢာ်လံ. အဃိန့ၣ်ဒီး မၤဂ့ၤမၤဘၣ်လၢက့ၤ သုတၢ်စံးတၢ်ကတိၤလၢဒၣ် နံၤဒိၣ်နံၤထီတဘျီဂ့ၤတဘျီန့ၣ် မ်သုကတဲလီၤဘၣ်တၢ်လၢပှၤကညီအကျိာ်န့ၣ်တက့ၢ်. ဖိပလံၤလၢထံကီၢ်သၢဘ့ၣ်တဘ့ၣ်န့ၣ် တနၢ်ပၢၢ်ပယီၤအကျိာ်ဘၣ်. အဃိန့ၣ်ဒီး မ်သုကတဲလီၤဘၣ်လၢပယီၤအကျိာ်တဂ့ၤ, တဲလီၤလၢကညီအကျိာ်န့ၣ်. အဃိန့ၣ်ဒီး အဲၣ်ဒိးဟ့ၣ်ပလီၢ်ဘၣ်စ့ၢ်ကီး ဒီပုၢ်ဒီဝဲၢ်ဒီး ဒီတံၤဒီသကိးလၢ Facebook န့ၣ် ဘၣ်ဃးလၢမၤထူရၤလၢ ပှၤတဲဒၣ်လၢပယီၤအကျိာ်န့ၣ် ဝံသးစူၤဒီးတဘၣ်ဆှၢန့ၢ်ယၤတဂ့ၤ. တမံၤဂ့ၤတမံၤလၢမ့ၢ်ဝဲနံၤဒိၣ်နံၤထီဒီး ပှၤပကညီခိၣ်နၢ်လၢအလဲၤထီၣ်တဲဒၣ်လၢပယီၤအကျိာ်န့ၣ် ဝံသးစူၤဒီးဆှၢဘၣ်န့ၢ်ယၤတဂ့ၤ. တၢ်ဝဲန့ၣ်တမ့ၢ်ပကညီဘၣ်, တမ့ၢ်ပကညီအခိၣ်အနၢ်ဘၣ်, ပယီၤအခိၣ်အနၢ်တခီ, ပယီၤအထွံၣ် ပယီၤအကုၢ်တခီ တၢ်ဝဲန့ၣ် လၢအတဲဒၣ်လၢပယီၤကျိာ်န့ၣ် ဘၣ်သ့ၣ်ညါလၢကညီအီၣ်က့ၤကညီန့ၣ်လီၤ. လၢဟါဒီးနၣ်ရံၣ်ဝဲန့ၣ် အိၣ်ဒၣ်သုးခိၣ်သးမံညီၤဖိ ဘိးဘၣ်သ့ၣ်ညါလၢက့ၤ ပခိၣ်ပနၢ်လၢပထံလီၢ်ကီၢ်ပူၤလၢဒၣ် သုမ့ၢ်မၤမၤထူရၤမ့ၢ်ဂ့ၤ နံၤဒိၣ်နံၤထီတဘျီဂ့ၤတဘျီဂ့ၤန့ၣ် လၢမ်သုတလဲၤထီၣ်တဲလၢပယီၤအကျိာ်တဂ့ၤ, မ်သုကတဲဝဲလၢပှၤကညီအကျိာ်. ပဖိပလံၤလၢထံချၢကီၢ်ချၢန့ၣ် တမ့ၢ်ပယီၤအဖိဘၣ်, မ့ၢ်ဒၣ်ကညီအဖိန့ၣ် တနၢ်ပၢၢ်ပယီၤအကျိာ်ဘၣ်. မ့ၢ်တၢ်ဘျုးလီၤ. ဂ့ၤဆၢဝါဘၣ်ဒီပုၢ်ဒီဝဲၢ်လၢအဟဲနုာ်ကွၢ်ဘၣ်သုးခိၣ်သးမံညီၤဖိမ့ၢ်ဂ့ၤ, လၢအထံၣ်ဘၣ်သုးခိၣ်သးမံညီၤဖိ မ်သုကအိၣ်ပှဲၤဒီး တၢ်အုၣ်ကီ တၢ်အီၣ်ကုၢ်အီပှဲၤဒီးတၢ်အိၣ်ဆူၣ်အိၣ်ချ့န့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုလၢခံကတၢၢ်န့ၣ်လီၤ. မ့ၢ်တၢ်ဘျုးဖးဒိၣ်လီၤ.